ကဲ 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 နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တနံၤညါယအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါ ယဟံးန့ၢ်ဝဲဒၣ်လၢ page က့မီၤ အဝဲ post လီၤဝဲဒၣ်ဘၣ်ဃးဒီးလၢ life coach အိၣ်ဝဲဒၣ်တဂၤ, တၢ်လၢ life coach တဂၤအံၤန့ၣ် တမူတကိးသ့ၣ် မ့ၢ်ပှၤတဂၤလၢပှၤလူၤပိာ်ထွဲအီၤအါမး, ပှၤကနၣ်အတၢ်ကတိၤမုာ်, အဝဲတဲတၢ်သ့, ပှၤဝဲန့ၣ်ကသိၣ်လိဘၣ်ဃးဒီးလၢ တၢ်လူၤကးအဲၣ်မုၣ်ကနီၤဖိ, ဘၣ်မၤဒ်လဲၣ် ဒ်သိးလၢမုၣ်ကနီၤန့ၣ် အကအဲၣ်ဆၢက့ၤနၤ, ဘၣ်မၤဒ်လဲၣ်လၢဟံၣ်ဖိဃီဖိန့ၣ် ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးတၢ်အဲၣ်လၢအဂၢၢ်အကျၢၤ, ဟံၣ်ဖိဃီဖိသုတလီၤဖးတဂ့ၤန့ၣ် ဒီးအဝဲသိၣ်လိဝဲကနၤလီၤ တမူတကိးသ့ၣ်, ဘၣ်ဆၣ်သနာ်က့ page တခါန့ၣ် တဲဝဲဒၣ် အမဲာ်ညါဒီးအလီၢ်ခံန့ၣ် တဒ်သိးလိာ်သးဘၣ်အီၤ, နကွၢ်လၢတၢ်ဂီၤမူပူၤန့ၣ် မ့ၢ်ပှၤတဂၤလၢ လီၤယူးယီၣ်ပာ်ကဲ, ဘၣ်ဆၣ်သနာ်က့ လၢအလီၢ်ခံတကပၤန့ၣ်န့ၣ် တမ့ၢ်ယၤန့ၣ်ဘၣ်, မၤဒၢၣ်အမါန့ၣ် ညီထီၣ်ဒီဂၤ တမူတကိးသ့ၣ်, အဝဲဒၣ်န့ၣ် မ့ၢ်ဝဲဒၣ် page က့မီၤအတၢ်ပာ်ဖျါ, ဒီး က့မီၤန့ၣ်တဲကဒီးဝဲဒၣ်လၢ တၢ်ပိာ်မုၣ်အိၣ်ဝဲဒၣ်တဂၤ, အကွဲးလီၤဝဲဒၣ်လၢ สุดทน, တၢ်လၢ สุด န့ၣ် ဘျဲလံ ကတၢၢ်လံ, တုၤလံ, ทน န့ၣ် တၢ်ဝံသးစူၤ, တၢ်ဝံသးစူၤန့ၣ်လၢာ်လံ, ဖဲလၢအဝၤတဂၤန့ၣ် အတၢ်မၤဒၢၣ်အီၤ, အတၢ်မၤဒၢၣ်အီၤ, page န့ၣ်တဲဝဲဒၣ်လၢအမဲာ်သၣ်တဘ့ၣ်န့ၣ် ညီထီၣ်ဝဲဒၣ်ဒီဘ့ၣ်လီၤ တမူတကိးသ့ၣ်, မဲာ်သၣ်ညီထီၣ် အဒီတဂၤန့ၣ်န့ၣ် page န့ၣ်တဲဝဲဒၣ်အမံၤလၢ boy, အဝဲမ့ၢ်ဝဲဒၣ် life coach လၢအမံၤဒိၣ်, လၢဘၣ်ဃးဒီးလၢတၢ်သိၣ်လိ သီလိ လၢဘၣ်ဃးဒီးတၢ်ကလူၤကးအဲၣ်မုၣ်ကနီၤန့ၣ် ဘၣ်မၤဒ်လဲၣ်, ဒ်သိးလၢမုၣ်ကနီၤဖိသ့ၣ်တဖၣ်န့ၣ် အဝဲကအဲၣ်ဆၢက့ၤနၤန့ၣ်, ဝါ ဘၣ်ဆၣ်သနာ်က့ တမူတကိးသ့ၣ်, page န့ၣ်တဲကဒီးဝဲဒၣ်လၢ ဖဲလၢအသု ပာ်တၢ်အဲၣ်တီလိာ်သးအခါန့ၣ်ဒီး တၢ်ပိာ်မုၣ်တဂၤန့ၣ် တဲဝဲဒၣ်သးတသ့ၣ်ညါဘၣ်မး, အခီၣ်ထံးခါန့ၣ်မး သးတသ့ၣ်ညါဘၣ်လၢသးဝၤန့ၣ် အဝဲမ့ၢ်ပှၤလၢ အမၤတၢ်လၢ online တုၤဒၣ်လဲာ်လၢခံန့ၣ်ဒီး သးသ့ၣ်ညါဘၣ်က့ၤလၢ ပှၤဝဲန့ၣ်အမၤတၢ်လၢ online ဘၣ်ဃးဒီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, ခီဖျိလၢပှၤဝဲန့ၣ် အမံၤဟူထီၣ်ဝဲဒၣ်တဘျီစ့ၢ်ကီးလၢအပူၤကွံာ်န့ၣ်, အမံၤဟူထီၣ်တဘျီန့ၣ် လီၤဂာ်ဘၣ်ယၤလၢ သိၣ်လိ ဘၣ်ဃးဒီးလၢအဝဲဒၣ် ဘၣ်မၤဒ်လဲၣ် လၢကဒိးန့ၢ်ဘၣ်မါဖိသၣ်, ကဒိးန့ၢ်ဘၣ်မါဖိသၣ်န့ၣ် ဘၣ်မၤဒ်လဲၣ်. တၢ်တခါန့ၣ်န့ၣ် အမံၤဟူထီၣ်ဒီးပှၤအါဒံဂၤဟဲထီၣ် တဲဆါအီၤ, ဟဲထီၣ်ပဲာ်ထံနီၤဖးအီၤ, ဒီး page န့ၣ်တဲကဒီးဝဲဒၣ်လၢ နမ့ၢ်ကွၢ်လၢ တၢ်မဲာ်ညါန့ၣ် အဝဲမ့ၢ်ပှၤတဂၤလၢ อบอุ่น, တၢ်လၢ อบอุ่น န့ၣ် မ့ၢ်ပှၤလၢသူၣ်ဂ့ၤသးဝါ ဒီးဟ့ၣ်ဂံၢ်ဟ့ၣ်ဘါ ကတိၤဟ့ၣ်ဂံၢ်ဟ့ၣ်ဘါတၢ်သ့, နမ့ၢ်ကွၢ်လၢ အလီၢ်ခံတကပၤဟီန့ၣ် တမ့ၢ်ဘၣ် တမူတကိးသ့ၣ်နီၤ. ဒီးတၢ်ပိာ်မုၣ်တဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်မး ဖဲပအဲၣ်လိာ်သးသီသီခါဒုး perfect, perfect ကိးမံၤဒဲးလီၤ. တၢ်ခဲလၢာ်န့ၣ် perfect လီၤ. ဒီးဖဲအိၣ်ဃုာ်လိာ်သးန့ၣ် တအါနံၣ်ဘၣ်, ပှၤဝဲန့ၣ် ဟဲက့ၤမၤဒၢၣ်သး, မၤဒၢၣ်သးနီၢ်ကစၢ်, မၤဘၣ်ဒိဝဲဒၣ်သးသူၣ်သးသး, အမ့ၢ်မၤဒၢၣ်သးဖဲလဲၣ်ဘျီလဲၣ်န့ၣ်န့ၣ် ပှၤဝဲန့ၣ်ကဟးထီၣ်လၢသးချ့လီၤ, ကလဲၤဃုမုၣ်ကနီၤလၢအသီတထံၣ်ဃီဃီလီၤ. ဒီးတၢ်ပိာ်မုၣ်တဂၤန့ၣ် တဲကဒီးဝဲဒၣ်လၢတၢ်ဘံးသးခီဘိ, ဘံးခီဘိ, တၢ်အဲၣ်သး, ယီၢ်တံၢ်သးသးနါပှၢ်, ဝံၤလီၤသူဝဲဒၣ်ခီၣ်လ့ၢ်ခိၣ်န့ၣ် ဆီၣ်တံၢ်လီၤဝဲဒၣ်သးနီၢ်ကစၢ်န့ၣ် သးဘၣ်မးမးနီၤ သးလိၤန့ၣ်အိၣ်ဝဲဒၣ်ထဲတၢ်ပူၤလီၢ်လီၤ. ဒီးတၢ်ပိာ်မုၣ်တဂၤန့ၣ်န့ၣ် page န့ၣ်တဲဝဲဒၣ်မးနီၤ တၢ်ပိာ်မုၣ်တဂၤန့ၣ်တဲဝဲဒၣ်လၢ เธอเตือนใจตัวเอง နီၤ ဒုးပလီၢ်လီၤက့ၤကစၢ်သး, ဝံၤလီၤဒီးဒုးပလီၢ်ပှၤပိာ်မုၣ်လၢအဂၤသ့ၣ်တဖၣ်, အဲၣ်လီၤက့ၤနသု နီၢ်ကစၢ်သးမံဒိၣ်, နသု သုတဟ့ၣ်လၢၤပှၤသ့ၣ်တဖၣ်န့ၣ် အတၢ်ခွဲးတၢ်ယာ်တဂ့ၤ, ပှၤလၢအမၤဒၢၣ်နသုသ့ၣ်တဖၣ်န့ၣ်, အမ့ၢ်မၤဒၢၣ်နသုန့ၣ် နသုတလိၣ်တူၢ်ဘၣ်, တၢၢ်ကွံာ်မ့ၢ်သ့န့ၣ်တၢၢ်ကွံာ်ခီ, အဘျုးအဖှိၣ်တအိၣ်ဘၣ်, တမူတကိးသ့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ပိာ်မုၣ်တဂၤအံၤန့ၣ် အတၢ်ပာ်ဖျါထီၣ် လၢ page တခါအံၤန့ၣ် ဟဲဖိးလီၤဝဲဒၣ် တနီၤနီၤန့ၣ်ဒီး အဝၤမၤဒၢၣ်အီၤန့ၣ် တဘၣ်သးစံၣ်ဘၣ်န့ၣ် ခီဖျိလၢတဘၣ်သးဟ့ၣ်ဟံၣ်ဖိဃီဖိန့ၣ် လီၤမုၢ်လီၤပှီၤဘၣ်. ဘၣ်ဆၣ်သနာ်က့ဒီး နဘၣ်ကွၢ်လီၤနနီၢ်ကစၢ်အသးယဲ, တနီၤနီၤန့ၣ် ပှၤမၤဒၢၣ်တုၤလၢသံယဲ, တၢ်ကဲထီၣ်နီတမံၤဘၣ်. တၢ်ဂ့ၢ်တၢ်ကျိၤတခါအံၤန့ၣ် page တခါအံၤန့ၣ် တဲဝဲဒၣ်ဘၣ်လူၤပိာ်ထွဲဒံး, မ့ၢ်ပှၤလၢအကဲခိၣ်တဂၤအံၤမး အကဟဲထီၣ်ကတိၤပာ်ဖျါထီၣ်တၢ်တမံၤမံၤဧါ, ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတခါအံၤ. Okay တၢ်ဘျုး.